ဟါလၢအဂ့ၤနီၤ, အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါ ဒီပုၢ်ဝဲၢ်ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel နီၤ. တနံၤညါအံၤ လါမ့ၢ်ဝဲဒၣ် October အသီ 10 2024 ဟါလီၤခီ, တဟါညါယကတဲတၢ်ကစီၣ်ခံဘိးမ့ၢ်နီၤ, ယကတဲဆိဝဲဒၣ်တဘိးကဘၣ်ဃးဝဲဒၣ် Ukraine အတၢ်ဒုးတၢ်ဂ့ၢ်ပိာ်ထွဲအဂ့ၢ်, ဒီးလၢခဲကအုဒ်ညီနုၢ်အသိး တစဲးဖိ ပကတဲန့ၢ်ကဒီးအသးလၢ အဝဲဒၣ် Middle East တၢ်ဒုးလၢမ့ၢ်ဝဲဒၣ်အံၣ်စရ့လးန့ၣ်လီၤ. ခဲခဲအံၤ ဘၣ်မနုၤဃိလၢယဘၣ်တဲဝဲဒၣ်ခံဘိးလဲၣ်, ယမ့ၢ်တဲတဘိးဃီ ကထီတလၢ, ပှၤတနီၤတဲဝဲဒၣ်ထီတလၢ ကနၣ်တကဲဘၣ် တနီၤတဲဝဲဒၣ်ဒ်ထီဒ်မုာ်, ဘၣ်ဆၣ်သနာ်က့ဒီး ဒ်လဲၣ်ဒ်လဲၣ်တၢ်ကစီၣ်ဒီး ကဘၣ်မ့ၢ်ဝဲဒၣ်ဒိၣ်ကတၢၢ်ဖဲ 35 ဖဲဖဲန့ၣ်လီၤနီၤ. အမ့ၢ်အါန့ၢ်န့ၣ်လၢအဝဲဒၣ်ပှၤတဲတဂၤနာ်က့ တၢ်ဘှံးသးအံၤလီၤ တဲတပ့ၢ်ယံၤဘၣ်မ့ၢ်နီၤ. အဃိဒီးမ့ၢ်ထီတလၢဒီး ပကဘၣ်ခွဲးအီၤခံဘိးလီၤ. အဃိဒီးပဟဲက့ၤကနၣ်ဝဲဒၣ်လီၢ်ခံသ့န့ၣ်လီၤ. မၤန့ၢ်တၢ်ကစီၣ် original အ link ကအိၣ်ဝဲဒၣ်ဖဲ YouTube တၢ်ဂီၤမူ description box အပူၤန့ၣ် လဲၤကွၢ်ဝဲဒၣ်သ့န့ၣ်လီၤ မူတကိးနီၤ. ဒီးဘၣ်ထွဲဘၣ်ဃးလၢတနံၤညါအံၤတၢ်ကစီၣ်န့ၣ် ပကတဲလိာ်သးတဆီဘၣ်တဆီလၢအမ့ၢ်ဝဲဒၣ် Ukraine တၢ်ဒုးတၢ်ဂ့ၢ်ပိာ်ထွဲန့ၣ်လီၤ. ကပာ်ဝဲဒၣ်တၢ်ဒုးတၢ်ယၤအဂ့ၢ်အကျိၤ တကဲတမှဲဒီးအဝဲဒၣ်သိၣ်မှံတၢ်ဟူးတၢ်ဂဲၤသ့ၣ်တဖၣ်န့ၣ်လီၤ. ဖဲဖဲအံၤန့ၣ် ယကွဲးနီၣ်ဃာ်ဝဲဒၣ်တၢ်ကစီၣ်သ့ၣ်တဖၣ်န့ၣ် ယကစးထီၣ်တဲဝဲဒၣ်လၢတၢ်ဒုးတၢ်ယၤအက့ၢ်အဂီၤနီၤ သမူသကိးသ့ၣ်. ဒီး တနံၤညါအံၤတၢ်ကစီၣ်ပာ်ဖျါဝဲဒၣ်လၢ အဝဲ Ukraine ဒီး Russia တၢ်ဒုးလိာ်သးန့ၣ် တဲဝဲဒၣ်လၢအပူၤကွံာ်48 နၣ်ရံၣ်န့ၣ် တဲဝဲဒၣ် 24 နၣ်ရံၣ်န့ၣ် အဝဲသ့ၣ်ဒုးလိာ်သးန့ၣ် တၢ်လီၢ်အတီၤန့ၣ် 80 မ့ၢ်နီၤ တကးန့ၢ်ဝဲဒၣ်အတီၤ 80 ဘၣ် လၢ Ukraine ဟီၣ်ကဝီၤအပူၤန့ၣ် လၢတပာ်ဝဲဒၣ်ဒီး Kursk ဘၣ်မ့ၢ်နီၤ မ့မ့ၢ်လၢ Kursk ခါန့ၣ် ပဟဲတဲလီၢ်ခံ ဒီးပသ့ၣ်ညါလီၤ သမူသကိးသ့ၣ် တၢ်လၢတၢ်ဒုးန့ၣ် နဒုးယံာ်ဘျီဒ်န့ၣ် အဝဲကလၢာ်ကျိၣ်လၢာ်စ့လီၤ. ကလၢာ်ကျိၣ်လၢာ်စ့လီၤ ကလၢာ်သးသမူလီၤ ကလၢာ်တၢ်စုတၢ်ကဝဲၤလီၤ. ဒီးတၢ်ခဲလၢာ်ခဲဆ့န့ၣ် လိၣ်စ့လီၤ နမၤတၢ်ခဲလၢာ်ခဲဆ့ တၢ်ဒုးတၢ်ယၤမ့ၢ်မနုၤမတၤမ့ၢ်နီၤ. ဒီးအဃိသတးန့ၣ်ဒီး ခဲကဲ Ukraine နာ်က့န့ၣ် အနီၢ်ကစၢ်ဒၣ်ဝဲဘၣ်ကွၢ်ဆၢၣ်မဲာ်အါထီၣ်ဝဲဒၣ်ဒီးကျိၣ်စ့တၢ်ဂ့ၢ်ကီန့ၣ်လီၤ. ဒီးမၤဝဲဒၣ်ဒ်လဲၣ် ပကတဲလိာ်သးဟဲကအု အဃိပသးလၢတၢ်ဒုးယံာ်မ့ၢ်ဧါ ပမ့ၢ်တဲလၢတၢ်ဒုးယံာ်နာ်က့ဒီး အမၤကွၢ်ဝဲခံနံၣ်ဘျဲၣ် ဒီးမ့ၢ်တုၤဃီၤဒီးလၢ February ဟဲကအုဘျီ တၢ်ကပှဲၤထီၣ်ဝဲဒၣ်သၢနံၣ် ဒီးမ့ၢ်တဲနာ်က့ခံနံၣ်ဂ့ၤသၢနံၣ်ဂ့ၤဟါဒီး ပက့ၤကွၢ်က့ၤဒီးပဝဲဒၣ် ပှၤကညီဟီဒုး 70 ဘျဲၣ်ဒုး အတဘၣ်ဃိဘၣ်ဃဲးဒံးဘၣ်မ့ၢ်နီၤ. ပှၤကညီမး 70 ဘျဲၣ်မးသးတဟးဂီၤသးတဆံးဒံး အဃိန့ၣ် Ukraine နာ်က့န့ၣ် အသးဆံးသးဟးဂီၤလိၣ်တဘၣ် အဝဲန့ၣ်အသိၣ်မှံတီၤခရၣ် အဝဲဒၣ်န့ၣ်မးပတထံၣ်ပသိၣ်မှံဘၣ်နီၤ. အိၣ်ဒၣ်လၢပပှၤကလုာ်လၢလဲၤလၢထံချၢကီၢ်ချၢမနုၤမတၤဒီး ဆှၢလီၤတၢ်မၤစၢၤတဆံးတက့ၢ်ဧါ မနုၤမတၤနီၤ တၢ်ကရၢကရိ နီၤ ပာ်ဖှိၣ်မၤသကိးတၢ်ဒီး ဆီၣ်ထွဲက့ၤ ပပှၤကလုာ် ဆီၣ်ထွဲပခိၣ်ပနၢ်မနုၤမတၤဒီး အ့ၣ်လိာ်တိလိာ်အသးကယၢ်ပာ် ဒီးမ့မ့ၢ်လၢ Ukraine ဟီဒုဒီး အတလိၣ်ဘၣ်အ့ၣ်လိာ်သးဘၣ်နီၤ လီၢ်ကီထဲလဲၣ်ထဲလဲၣ်ဒီး အသိၣ်မှံကတီၤဃာ်နၢ်က့ဟဲလီၤတဘျီဃီန့ၣ် အကကွဲၢ်လၢကယၤ ကကွဲၢ်လၢကထိ အဃိန့ၣ် အဝဲသ့ၣ်အသးတဆံးဘၣ် Ukraine န့ၣ် ပှၤဒုးတၢ်ပှၤသုးဖိမ့ၢ်ဂ့ၤနီၤ အကီၢ်ခိၣ်မ့ၢ်ဂ့ၤ အပှၤကလုာ်လၢဘၣ်စံးဘၣ်ဃ့ၢ်မ့ၢ်ဂ့ၤန့ၣ် အဝဲသ့ၣ်အိၣ်တၢ်သးတဖျၢၣ်ဃီလီၤ ဃူရၣ် ဃူရၣ်နီၤ. အဃိသတးန့ၣ်ဒီး တၢ်ဒုးန့ၣ်လဲၤဒံးအတၢ် ဒီး Ukraine ဝဲဒၣ်နာ်ဝဲဒၣ်လၢဆူမဲာ်ညါ ထီၣ်ဒီးတနံၣ်နီၤ ထီၣ်ဒီးတနံၣ်ဖဲဖဲန့ၣ်န့ၣ် န့ၣ်တဲဝဲဒၣ်တၢ်ဒုးကဝံၤလီၤ ဒီးတဲဝဲဒၣ်သးကနၢၤတၢ်ဒုးလီၤ ပကတဲလိာ်သးကအု ဒီးလီၤလီၤဆဲးခဲလၢတၢ်ဒုးပျီပူၤခဲခဲန့ၣ် တၢ်ဒုးဆူၣ်အိၣ်ဖီခိၣ်န့ၣ်ဒီး ခီဖျိသးလၢ Russia န့ၣ် ထီၣ်ဝဲဒၣ်တၢ်လီၢ်ဆူၣ်မးလၢမုၢ်ထီၣ်တခီပၤလၢပတဲဝဲဒၣ် Donetsk နီၤ Russia မၤန့ၢ်ကဒီးဝဲဒၣ် Ukraine အဝ့ၢ်သၢဖျၢၣ်မ့ၢ်နီၤ ဝ့ၢ်သၢဖျၢၣ်န့ၣ် ကိးဝဲဒၣ်အမံၤဖဲအံၤနီၤ Novaya Vorosina Pokrovske န့ၣ်လီၤ. Ukraine အကျိာ်မ့ၢ်နီၤ ဒီးသဝီသၢဖျၢၣ်န့ၣ်လၢအအိၣ်ဝဲဒၣ်လၢ Donetsk တခီပၤ ဒ်သိးလၢတၢ်ဒုးဆူၣ်ဒ်သိးပတဲ Ukraine, sorry, Russia န့ၣ် အဝဲအဲၣ်ဒိးဟံးအါထီၣ်ဝဲဒၣ် Ukraine အတၢ်လီၢ်လီၤလၢမုၢ်ထီၣ်တခီပၤန့ၣ်နီၤ ပတဲဝဲဒၣ်ကီၢ်ရ့ၣ်လွံၢ်ဘ့ၣ်လၢအဟံးန့ၢ်ဝဲပၢန့ၢ်ဝဲနာ်က့န့ၣ် တမ့ၢ်လၢဟံးန့ၢ်ဝဲဒၣ် တဘ့ၣ်န့ၣ်တဘ့ၣ်န့ၣ် အဝဲဒၣ် 100% တန့ၢ်ဘၣ် န့ၢ်ဝဲဒၣ်ထဲလၢခူဝ့ၢ်ပူၤလီၤ. ဘၣ်ဆၣ်န့ၣ်မ့ၢ်ကထီၣ်ဝဲလၢ ဆူမဲာ်ညါဆူမဲာ်ညါကနုာ်ဝဲဒၣ်လၢပှၢ်ဒီးကလဲၤဝဲဒၣ်လၢသဝီအသီတဖျၢၣ်သီတဖျၢၣ်နီၤဒ်န့ၣ် အကဘၣ်ထီၣ်ဟံးဝဲဒၣ်ဒံးမ့ၢ်နီၤ ကဘၣ်ဟံးအါထီၣ်ဝဲဒၣ်အဃိန့ၣ်နီၤ ဂုာ်ကျဲးစၢးဝဲဒၣ်ခဲကဲဒီးဟံးဝဲဒၣ်အါထီၣ်ကဒီးဝဲဒၣ်သဝီသၢဖျၢၣ်န့ၣ်လီၤ. လီၤဝဲဒၣ်လၢ Russia စုပူၤဒိၣ်န့ၣ်လီၤ. ဒီးသဝီသၢဖျၢၣ်န့ၣ်လၢအပူၤကွံာ်န့ၣ် တဲဝဲဒၣ် Ukraine ဟံးက့ၤဝဲဒၣ်န့ၣ်တဘျီလံ. ဘၣ်မနုၤအဃိလၢတၢ်ဒုးစးထီၣ်သးသီသီခါန့ၣ် တမူတကိးတၢ်ဒုးဆူၣ်မ့ၢ်နီၤ တၢ်ဒုးဆူၣ်ဖဲလၢအဝဲဒၣ် Russia စးထီၣ်ဂုာ်ကျဲးစၢးဟံးဝဲဒၣ် အဝဲကီၢ်ရ့ၣ်တဘ့ၣ်ဒီးတဘ့ၣ်ဒၣ်ဝဲစုာ်စုာ်ဖဲလၢ မဟါကအု လၢအပူၤကွံာ်တၢ်ဒုးစးထီၣ်သီသီဖဲမုၢ်ထီၣ်န့ၣ်မ့ၢ်နီၤ. ဒီးဖဲဖဲန့ၣ်ဒီးလၢလီၢ်ခံန့ၣ် ပနၢ်ဟူဘၣ်လၢ Ukraine န့ၣ် ကဟံးက့ၤတၢ်လီၢ်န့ၣ်တနီၤဒံးဧါ. အဃိန့ၣ် ပၣ်ဃုာ်ဝဲဒၣ်ဒီးသဝီသၢဖျၢၣ်အံၤ ဒီးမၤလဲၤမၤက့ၤခဲအံၤဒီး အဝဲဒၣ် Russia ဟံးကဒီးဝဲဒၣ်အသီတဘျီလံ. ထီၣ်န့ၢ်ဒီးအသီတဘျီလံ ဒီးတဲဝဲဒၣ်ကထီၣ်ဒံးဝဲဒၣ်ဆူမဲာ်ညါန့ၣ်လီၤ. ဒီးဒ်န့ၣ်အသိးလီၤ Ukraine နာ်က့န့ၣ် ဆှၢဃီၤဝဲဒၣ်အ drone, Ukraine န့ၣ် ဆှၢဃီၤဝဲဒၣ်အ drone သ့ၣ်မတၤသ့ၣ်လၢတၢ်မဲာ်ညါနီၤ ဒုးတၢ် ဒီးတနံၤညါအံၤစ့ၢ်ကီး Russia ပာ်ဖျါဝဲဒၣ်လၢ ခးလီၤတဲာ်ဝဲဒၣ် Ukraine အ drone န့ၣ် တကးန့ၢ်ဝဲဒၣ်အဘ့ၣ် 40 ဘၣ် လၢ Ukraine န့ၣ် ဂုာ်ကျဲးစၢးဟဲ attack အီၤနုာ်လီၤဝဲဒၣ်ဆူအကီၢ်ပူၤန့ၣ်လီၤ. သတးန့ၣ်နီၤ ခံခီပၤလၢာ်ဒ်ဒီး အဝဲဒၣ် တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်အိၣ်လီၤ တၢ်ဟးဂူာ်ဟးဂီၤအိၣ်လီၤ. ဒီးဖဲဖဲန့ၣ်န့ၣ် အဝဲဒၣ် Russia ပာ်ဖျါဝဲဒၣ်လၢတနံၤညါအံၤစ့ၢ်ကီး ဖဲအပူၤကွံာ်တနံၤ ပတဲတ့ၢ်မးလၢလါ October အသီ 10 လၢအဝဲသ့ၣ်အိၣ်ဘၣ်န့ၣ်သ့နီၤ အနံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ အဝဲ Russia ခးဝဲဒၣ် Ukraine အတၢ်ပာ်စုကဝဲၤလီၤ ဒီးအကဘီယူၤပျီ တဘျုးတီၤညါ ဖဲဖဲန့ၣ် တဲဝဲဒၣ်ခးဃီၤဝဲဒၣ် Ukraine ပကတဲလဲၣ် အစုကဝဲၤဒီး ပမ့ၢ်တဲတၢ်ပာ်စုကဝဲၤလီၤဒီး ကအိၣ်ဝဲဒၣ်စုကဝဲၤမ့ၢ်ယါနီၤ ဟးဂီၤဝဲဒၣ်ဖးအါညါဒီး ကါသုးတနီၤမ့ၢ်နီၤ ကါသုးအမဲရကၤတကျးန့ၣ်တနီၤ ဒီး စုကဝဲၤဒီးအဂုၤအဂၤသ့ၣ်တဖၣ်န့ၣ် ဟးဂီၤဝဲဒၣ်ဒီဒူၣ်န့ၣ်လီၤ တဲဝဲဒၣ်ကဲန့ၣ် တၢ်ကစီၣ်ပာ်ဖျါဝဲဒၣ်နီၤ ဒီးခီဖျိသးလၢတၢ်ဒုးဆိၣ်ဒံးဖီခိၣ်န့ၣ် ဒ်သိးပတဲဝဲဒၣ် Kursk တမူသကိးသ့ၣ် ပကလဲၤဝဲနုာ်လီၤဝဲဒၣ်လၢ Kursk မဟါကအုလၢအပူၤကွံာ် Ukraine လဲၤဟံးန့ၢ်ဝဲဒၣ် Russia အကီၢ်ပတဲဝဲဒၣ် area ဖဲ Kursk ခါန့ၣ်မ့ၢ်နီၤ ဒီးတၢ်ကစီၣ်ပာ်ဖျါဝဲဒၣ်လၢတၢ်ဒုးဆူၣ်စ့ၢ်ကီးမး တခီမ့ၢ်လၢတခီမ့ၢ်န့ၣ် အဝဲသ့ၣ်နုာ်လီၤခးဒၣ်ဖဲဖဲန့ၣ်နီၤ ဒီးတဲဝဲဒၣ်လၢ Russia တခီပၤမ့ၢ်လၢ Russia အအိၣ်တခီပၤ တၢ်ကစီၣ်ပာ်ဖျါဝဲဒၣ်လၢ အဝဲတၢ်လီၢ်သ့ၣ်တဖၣ်န့ၣ် Russia ကဟံးထီၣ်ကဒါက့ၤဝဲဒၣ်အသဝီန့ၣ် ဒီဒူၣ်လံနီၤ ဒီးတဲဝဲဒၣ်ဖဲလၢအဝဲသ့ၣ်ဒုးလိာ်သးဖဲတၢ်လီၢ်ဖဲ Kursk area ဖဲလၢ အဝဲဒၣ် Ukraine လဲၤထီၣ်ဝဲဒၣ် Russia ကီၢ်မိၢ်ပှၢ်ဖဲန့ၣ်န့ၣ် တဲဝဲဒၣ်လၢ Russia ပာ်ဖျါဝဲဒၣ်လၢတၢ်ကစီၣ်ပူၤလၢအဝဲသ့ၣ်အိၣ်တခီပၤတဲဝဲဒၣ်လၢ မၤသံဘၣ်ဝဲဒၣ် Ukraine အသုးန့ၣ် တစှၤန့ၢ်ဝဲဒၣ်ခံကလးဘၣ်န့ၣ်လီၤ. မ့ၢ်သုနာ်က့ၤ ယတၢ်ခါ ယကတဲလၢနာ်မ့ၢ်တနာ်ဘၣ်လဲၣ် ယတသ့ၣ်ညါဘၣ်မ့ၢ်နီၤ. မ့မ့ၢ်ယၤဒီးယတနာ်ဘၣ်, ယတဲလၢယတနာ်ဘၣ် ခံကလးဒုးတအိၣ်ပာ်လၢဆိကမိၣ်သးမ့ၢ်နီၤ. ဘၣ်ဆၣ်သနာ်က့ဒီး Russia ဒီးအတဲဝဲဒၣ်ကဲန့ၣ်မ့ၢ်နီၤ. အဝဲန့ၣ်န့ၣ်ခံကလးဒီးတဲဝဲဒၣ်မၤဟးဂီၤစ့ၢ်ကီးဝဲဒၣ်ဒီးကါထဲးနီၤ. ကါထဲးန့ၣ် အဝဲဒၣ်တစှၤန့ၢ်ဝဲဒၣ်အခိၣ်130ဘၣ် ဒီးကါထဲးဒုးကအိၣ်မ့ၢ်မ့ၢ်လီၤမ့ၢ်နီၤ ဘၣ်မနုၤဃိလဲၣ်ဒၣ် Ukraine အကစၢ်ကါထဲးအိၣ်က့ ပှၤဟ့ၣ်အီၤဒီးကအိၣ်တနီၤက့မ့ၢ်ဧါ. ဒီးကါသုးလၢအတီဝဲဒၣ်သုးတီထီၣ်တလီၤဝဲဒၣ်ချၢပှၤသၣ်တရၢန့ၣ်မ့ၢ်နီၤ. ကါသုးတရၢန့ၣ် တစှၤန့ၢ်ဒုးစ့ၢ်ကီးဝဲဒၣ်အခိၣ်100ဘၣ်န့ၣ်လီၤ. ဒီးအဂုၤအဂၤအိၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်လၢ Russia တခီပၤပာ်ဖျါဝဲဒၣ်လၢသးတၢ်မၤနၢၤ သးတခူၣ်ကဒါက့ၤဝဲဒၣ် Ukraine လၢ ဟဲထီၣ်ဝဲဒၣ်လၢသး Kursk area ဖဲဖဲန့ၣ် ကီၢ်ရ့ၣ် ကီၢ်စဲၣ် ကီၢ်ရ့ၣ်အဖဲန့ၣ်မ့ၢ်နီၤ. အဝဲန့ၣ်န့ၣ် တခါလၢ Ukraine, sorry, Russia ပာ်ဖျါဝဲဒၣ်န့ၣ်လီၤ. အဃိဒီးနၤခးယၤခးတဆူနီတခီဘၣ်မ့ၢ်နီၤ. Ukraine နာ်က့န့ၣ် ဆှၢ drone ခးလဲၤလူၤစ့ၢ်ကီးန့ၣ်လီၤ. ဒီးဖဲန့ၣ် ပကတဲဝဲဒၣ်မဟါကအုဖဲတၢ်ပိာ်ထွဲထီၣ်အခံ လၢမဟါကအုပတဲန့ၢ်လိာ်သးလၢတၢ်ထံၣ်န့ၢ်ဝဲဒၣ်လၢတၢ်ဒုးပျီအပူၤပှၤသံအကၠိၣ်န့ၣ် ပၣ်ဃုာ်ဝဲဒၣ်ဒီး North Korea အသုးဃုဂၤန့ၣ်ဧါ. တနံၤညါအံၤန့ၣ် Kremlin နီၤ အဝဲဒၣ် Russia ပဒိၣ်ခၢၣ်စးကတိၤလီၤတၢ်ဟဲတဲဝဲဒၣ်လၢ တမ့ၢ်ဝဲဒၣ်တၢ်ကစီၣ်လၢအမ့ၢ်အတီဘၣ်န့ၣ်လီၤ. ပမ့ၢ်တဲဝဲဒၣ်လၢတမ့ၢ်တၢ်ကစီၣ်လၢအမ့ၢ်အတီဘၣ်န့ၣ် အဲၣ်ဒိးစံးဝဲဒၣ်လၢအတမ့ၢ်တၢ်နီၢ်ကီၢ်ဘၣ်, အတမ့ၢ်တၢ်နီၢ်ကီၢ်ဘၣ်လၢ ပှၤတဲဝဲဒၣ်လၢတၢ်ကစီၣ်ပာ်ဖျါဝဲဒၣ်လၢ အဝဲပှၤသံသၢကၠိၣ် ပှၤသံဃုကၠိၣ်အကျါန့ၣ် ပၣ်ဝဲဒၣ်ဒီး North Korea အသုးန့ၣ်မ့ၢ်နီၤ. အဃိန့ၣ် Russia တတူၢ်လိာ်ဝဲဘၣ် တဲဝဲဒၣ်လၢတၢ်ကစီၣ်အဘျၣ်န့ၣ်လီၤ. ဒီးတၢ်ကစီၣ်အဘျၣ် တၢ်ကစီၣ်အတူၢ်အဒီး ပကအိၣ်ခိးကနၣ်ထံၣ်ဒီးနီၤ, ပအိၣ်ခိးကနၣ်ထံၣ်ဒီးဂ့ၤမးလၢပှၤဟဲဒုးနဲၣ်ဒီးတၢ်ဂီၤတၢၢ်တၢ်ဂီၤမူမူနီၢ်နီၢ်ဒီးတၢ်ဂီၤမူနီၢ် ပတဒုးနဲၣ်စ့ၢ်ကီးဘၣ်မ့ၢ်နီၤ. ဘၣ်ဆၣ်သနာ်က့ဒီး ယနာ်ဝဲဒၣ်လၢ Ukraine အကီၢ်ခိၣ် Zelenskyy ကဘၣ် proof ဝဲဒၣ်န့ၣ်လီၤ တၢ်ဂ့ၢ်တခါအံၤမ့ၢ်နီၤ. ဘၣ်မနုၤဃိလဲၣ် မ့မ့ၢ်လၢ South Korea ခီပၤန့ၣ် တဲဝဲဒၣ်လီၤတံၢ်လီၤဆဲးသးသ့လၢကဘၣ်မ့ၢ်ဝဲဒၣ် North Korea န့ၣ်လီၤ. အဝဲသ့ၣ်ကွၢ်ဝဲဒၣ် ကွၢ်ဟုၣ်ဝဲဒၣ် North Korea အခီၣ်ခါန့ၣ်မ့ၢ်တၢ်ဟူးတၢ်ဂဲၤဒီး Putin န့ၣ် ဘူးဒိၣ်မးကဲဘူးဒိၣ်မးနီၤ. Putin လိၣ်ဘၣ်မနုၤဃ့မနုၤလဲၣ် ဟ့ၣ်လီၤခဲလၢာ်လီၤ. ဘၣ်ဆၣ်သနာ်က့ထဲတမံၤလီၤလၢတပာ်ဖျါဝဲဒၣ်ဘၣ်မ့ၢ်နီၤ. အန့ၣ်တခါ ဒီး ဖဲအံၤနီၤ ယကတဲဝဲဒၣ်တစဲးဖိ အဝဲအံၤနကထံၣ်ဝဲဒၣ် Macron နီၤ အဝဲဒၣ် France ကီၢ်ခိၣ်န့ၣ် တနံၤညါအံၤလဲၤလီၤဟးဝဲဒၣ်ဆူတၢ်လီၢ်တတီၤလၢအဝဲသ့ၣ်သုးတၢ်လီၢ်မ့ၢ်နီၤ ကိးဝဲဒၣ်ဒီးအဝ့ၢ်မံၤနာ်က့ ပတကိးလၢၤဘၣ် ပကိးန့ၣ်ပတယာ်တဘၣ်ဘၣ်. တၢ်လီၢ်တတီၤဟီဒုန့ၣ် အကဲဝဲဒၣ်တၢ်လီၢ်လၢအဝဲသ့ၣ် train ဝဲဒၣ် Ukraine အသုးနီၤ ဖဲဖဲန့ၣ် Ukraine သုးလဲၤထီၣ်ဝဲဒၣ်တၢ်မၤလိဖဲဖဲန့ၣ် အဂၤခံကထိနီၤ အဂၤခံကထိအဖၢမုၢ်ဖဲဖဲအံၤခဲအံၤ ဘၣ်ဆၣ်သနာ်က့န့ၣ် တၢ်လၢ France န့ၣ် အဝဲအၢၣ်လီၤဝဲဒၣ် Ukraine လၢက train ဝဲဒၣ်အသုးမ့ၢ်နီၤ လၢအပူၤကွံာ်န့ၣ် လၢအပူၤကွံာ် တခီမ့ၢ်လၢတခီမ့ၢ်န့ၣ်သုနီၤ train ဝဲဒၣ် ဖဲတၢ်ဒုးစးထီၣ်န့ၣ်နီၤ ဘၣ်မနုၤဃိလဲၣ် Ukraine အသုးတနီၤန့ၣ် လဲၤဘၣ်လဲၤထီၣ်တၢ်မၤလိလၢ Germany တနီၤ လၢ France တနီၤ လၢ Poland တနီၤ မ့ၢ်ဧါ တလံလီၤ. အဖီခိၣ်န့ၣ်ဒီး France န့ၣ် train န့ၢ်ဝဲဒၣ် Ukraine အသုးန့ၣ် လၢအပူၤကွံာ်န့ၣ် အိၣ်ဝဲဒၣ် တစှၤန့ၢ်ဒံးဝဲဒၣ်အဂၤန့ၣ် တစှၤန့ၢ်ဒံးဝဲဒၣ်အဂၤန့ၣ် တကထိ no no တကလးယဲၢ်ကထိဘၣ်န့ၣ်လီၤ. လၢအပူၤကွံာ် train ဘၣ်ဝဲဒၣ်လံမ့ၢ်နီၤ. ဒီးခဲခဲအံၤန့ၣ် ပကတဲတဲမးလၢတၢ်အၢၣ်လီၤအသီတဝီလၢကဘၣ် train ဝဲဒၣ် Ukraine အသုးအဂၤခံကထိ အဃိန့ၣ် Ukraine အသုးန့ၣ်နီၤ လဲၤဒုးတၢ်တၢ်မဲာ်ညါတရၢန့ၣ်ဒုးနီၤ လၢအဝဲလဲၤထီၣ်တၢ်မၤလိလၢသီအိၣ်ဒီးဒူၣ်ဒီးတထီၣ်ဒီး ဒ်သိးပတဲန့ၣ် ပှၤဟ့ၣ်လီၤကဘီယူၤ F-16 ဒီး အတၢ်ကဟဲမၤဘ့ၣ်နွံဆံဃိးဆံန့ၣ် အပှၤနီၣ်ကဘီယူၤဖိတအိၣ်ကဒီး အဃိန့ၣ်ဒီး ကဘၣ်သိၣ်လိဝဲလၢ တၢ်ကိးမံၤဒဲးအပူၤလီၤနီၤ. အဝဲန့ၣ်န့ၣ် Ukraine တၢ်အိၣ်သးခဲအံၤမုၢ်မဆါတနံၤညါ ဒီးဖဲဖဲအံၤနီၤ ပတချုးဝဲဒၣ်လၢပကလဲၤဝဲဒၣ်ဆူတၢ်ဖျါထီၣ်တခါဘၣ်န့ၣ်နီၤ ပကတဲန့ၢ်လိာ်သးဒီးခဲခဲအံၤန့ၣ်နီၤ အဝဲနကထံၣ်ဝဲဒၣ် အဝဲအံၤ တၢ်တဂၤကဲဝဲဒၣ်အဲကလံးကီၢ်ခိၣ်နီၤ အဲကလံးကီၢ်ခိၣ်လၢပကိးဝဲဒၣ် Keir Starmer န့ၣ်နီၤ အဝဲဒီမ့ၢ်ကးတဂၤအံၤ ဒီးအဝဲအံၤ Zelenskyy နီၤ လဲၤထံၣ်လိာ်သး Zelensky ခဲခဲအံၤန့ၣ် အဝဲလဲၤဝဲဒၣ်ဆူ Euro ခဲမုၢ်ဆ့ၣ်မုၢ်ယဲၢ်နံၤန့ၣ် တၢ်အိၣ်ဖှိၣ်ကဘၣ်ဝဲဒၣ်လၢ Euro တၢ်အိၣ်ဖှိၣ်ဖးဒိၣ် ဒီးဒ်သိးပတဲန့ၣ်နီၤ Zelensky လဲၤကၠီးဝဲဒၣ်ဒီး victory plan မ့ၢ်နီၤ အတၢ်မၤနၢၤ အ plan သ့ၣ်တဖၣ်လၢကဒုးနဲၣ်ဝဲဒၣ်အသိၣ်မှံၤ အ sponsor လၢမၤစၢၤအီၤသ့ၣ်တဖၣ်န့ၣ် အနီၢ်ကီၢ်န့ၣ် အဝဲ Joe Biden န့ၣ် အကဘၣ်လဲၤထီၣ်တၢ်အိၣ်ဖှိၣ်က့ၤ ဘၣ်ဆၣ်န့ၣ် နသ့ၣ်ညါလၢခဲခဲကီၢ်အမဲရကၤ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ကလံၤမုၢ်သီၣ်ဂီၤမုၢ် မ့ၣ်ထူန့ဒိ အ hurricane နီၤ ထံဒိၣ်ခိၣ်ယွၤ တၢ်ဟးဂူာ်ဟးဂီၤသ့ၣ်တဖၣ်န့ၣ်န့ၣ် ဖီခိၣ်န့ၣ်ဒီး ဒ်အဝဲကဲကီၢ်ခိၣ်အသိးဒုဒီး ကဘၣ်ကွၢ်ထွဲဝဲဒၣ်တၢ်ဖံးတၢ်မၤလီၤမ့ၢ်ဧါ. အဃိသတးန့ၣ် အဝဲဖဲဖဲန့ၣ် Joe Biden တန့ၢ်လဲၤထီၣ်ဘၣ် တၢ်အိၣ်ဖှိၣ်လၢ EU တၢ်အိၣ်ဖှိၣ်ဖးဒိၣ်လၢဘျီဝဲအံၤဘၣ်. ဘၣ်ဆၣ်သနာ်က့ဒီး အပူၤကွံာ်န့ၣ် အဝဲထံၣ်ဘၣ်ဝဲဒၣ်လံ ဘၣ်ဃးဝဲဒၣ်လၢ Ukraine အ victory plan လၢအတၢ်လဲၤဒုးနဲၣ်အီၤဝံၤလံန့ၣ် မဟါကအုလၢ UN တၢ်အိၣ်ဖှိၣ် UNGA တၢ်အိၣ်ဖှိၣ်လၢ New York န့ၣ်ဧါ ဖဲ September သီ20ဘျဲၣ် မဟါကအုန့ၣ် လၢ New York န့ၣ် အဃိန့ၣ်ဒီး အရ့တဒိၣ်လၢၤဘၣ်. ဘၣ်ဆၣ်သနာ်က့ဒီး ခဲခဲန့ၣ် ပှၤလၢကဘၣ်ကွၢ်ဒီးကဘၣ်ထံၣ်ဝဲဒၣ်န့ၣ်န့ၣ် ခဲလၢ UN တၢ်အိၣ်ဖှိၣ်န့ၣ်နီၤ ဒ်သိးပတဲန့ၣ်န့ၣ် Zelensky ကလဲၤဒုးနဲၣ်ကဒီးဝဲဒၣ်န့ၣ်လီၤ. ဒီးဒ်သိးပတဲန့ၣ် Zelensky မ့ၢ်လဲၤတၢ်လီၢ်ဖဲလဲၣ်ဖဲလဲၣ်တဘျီလၢ်လၢ်န့ၣ်ဒီး အဝဲလဲၤဝဲဒၣ်ဒီး လဲၤဃ့တၢ်လီၤ ပမ့ၢ်တဲန့ၣ်မ့ၢ်နီၤ လဲၤဃ့တၢ်လီၤ. အဃိဒီး ဒ်သိးပတဲန့ၣ် တၢ်စုတၢ်ကဝဲၤယီၤက့ယီၤဒုးပှၤမၤစၢၤဒုးဖးရးလံ ဒီးမၤစၢၤဒၣ်က့သ့ၣ်တဖၣ်န့ၣ် လဲၤလၢတၢ်ဒုးပျီအပူၤမ့ၢ်ဧါ. ဒီးခဲခဲဒီးအဝဲအနီၢ်ကစၢ်ဒၣ်ဝဲအကီၢ်ဒုးဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤဒုးဒီး စံးဘှီအံၤတဘၣ်ဂီၢ်ဘၣ် တၢ်ဟဲနုာ်ထံကီၢ်တၢ်ဟဲနုာ် တအိၣ်ထဲန့ၣ်ညါဘၣ်မ့ၢ်နီၤ အိၣ်ဒုးအိၣ်တစဲးတဘှဲးန့ၣ် တအိၣ်ဒ်သိးလၢအပူၤကွံာ်လၢၤဘၣ်. အနီၢ်ကီၢ်လၢတၢ်ဒုးတအိၣ်ဒံးဘၣ်ဃးန့ၣ် Ukraine အကီၢ်န့ၣ်န့ၣ် တမ့ၢ်ကလီကလးစ့ၢ်ကီးဘၣ်မ့ၢ်နီၤ ဆါဘၣ်လဲၤဘၣ်ဒၣ်တၢ် အဝဲဒၣ် export ဝဲဒၣ်တၢ်ဖိတၢ်လံၤဒီဒူၣ်ညါနီၤ တိၢ်ထး တၢ်စုကဝဲၤ ဘၣ်တုၤလၢအဝဲဒၣ်တၢ်သူၣ်တၢ်ဖျးသ့ၣ်နီၤ ဘု တၢ်ချံတၢ်သၣ်အုးသ့ၣ်တဖၣ်န့ၣ် အဝဲဆှၢဘၣ်ဝဲဖးအါညါဒ်သိးပတဲန့ၣ်မ့ၢ်နီၤ ဟးထီၣ်ဝဲဒၣ်လၢ ထံကျဲအိၣ်က့ ဟးထီၣ်ဝဲဒၣ်လၢခိကျဲအိၣ်က့ ဟးထီၣ်ဝဲဒၣ်လၢကလံၤကျဲပာ်အိၣ်စ့ၢ်ကီးဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒ်သိးပတဲန့ၣ် ထံကီၢ်လၢမ့ၢ်ဘၣ်ကွၢ်ဆၢၣ်မဲာ်ဝဲဒၣ်လၢတၢ်ဒုးတၢ်ယၤအယံာ်အထၢလီၤဒီး အကဖီၣ်လီၤဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒ်သိးပတဲန့ၣ် အဝဲဒၣ်ပှၤ sponsor အိၣ်ဒံး ဘၣ်ဆၣ်သနာ်က့ဒီး အဝဲနာ်အီၣ်ဝဲဒၣ် sponsor သ့ၣ်တဖၣ်န့ၣ်ဒီးလဲၤဒီးဃ့ဝဲဒၣ်န့ၣ်လီၤနီၤ ဒီးဖဲ ဒ်သိးလၢမုၢ်ကအု Brazil အကီၢ်ခိၣ်န့ၣ်နီၤ အဝဲ train ဝဲဒၣ်သုးမီၢ်တကးဘၣ်န့ၣ် ခဲခဲန့ၣ် Brazil အၢၣ်လီၤဝဲဒၣ်လၢ အသီတဝီကဟ့ၣ်လီၤဝဲဒၣ်တၢ်မၤစၢၤဆူ Ukraine န့ၣ် EU အစ့မ့ၢ်နီၤ Euro အစ့န့ၣ် အကကွဲၢ်သၢကထိန့ၣ်လီၤ. လၢန့ၣ် Brazil တခီပၤ ဒီးလၢဂုၤဂၤကဟဲဒံးမ့ၢ်ဧါ ဒီးလၢအဝဲလဲၤကတိၤတၢ်လဲၤဃ့တၢ်မၤစၢၤ ဒ်သိးလၢပှၤကဟ့ၣ်တၢ်စုတၢ်ကဝဲၤမနုၤမတၤအဖီခိၣ်န့ၣ်ဒီး အတၢ်ကန့ၢ်ဒံးနီၤ. အဃိနီၤ ထံကီၢ်သ့ၣ်တဖၣ်လၢအမၤစၢၤဝဲဒၣ်ခဲခဲအံၤဒ်န့ၣ် အအါကတၢၢ်န့ၣ်မ့ၢ်ဝဲဒၣ်အမဲရကၤလီၤ လၢအမၤစၢၤဝဲဒၣ် Ukraine န့ၣ်နီၤ အတၢ်န့ၣ်ဘူးကထီၣ်ဘးလၢ အကကွဲၢ်တကထိ US dollar အကကွဲၢ် no no US dollar အကကွဲၢ်တကလီၢ်နီၤ အကကွဲၢ်တကလီၢ်နီၤ အကကွဲၢ်တကလီၢ်န့ၣ် ဒွးက့ၤ နီၣ်ဂံၢ်နီၣ်ဒွးတဘၣ်လၢၤဘၣ်. မ့ၢ်တဲလၢအကကွဲၢ်တကလီၢ်န့ၣ် ဘူးကထီၣ်ဘးန့ၣ် လိၣ်က့ၤလီၤလၢ အစဲးဖိလီၤ မ့ၢ်တဲန့ၣ်မ့ၢ်နီၤ လိၣ်က့ၤလီၤလၢအကၠီၤခံလီၤ. အဃိသတးန့ၣ်ဒီး ဖးလံအမဲရကၤမၤစၢၤ ဒီးဒ်သိးလၢအဂုၤအဂၤန့ၣ် လၢတၢ်ဂ့ၢ်ကဲန့ၣ်အဃိန့ၣ် Donald Trump အဲၣ်တၢ်ဘၣ် Donald Trump တဲဝဲဒၣ်လၢအမဲရကၤဘၣ်မၤအါန့ၢ်ပှၤဂၤတစဲးဘၣ်နီၤ လၢန့ၣ်န့ၣ်တိၢ် နသုဟီဒုးမၤကဖိထီၣ်နသုက့ထၢၣ်လဲၤလိာ်မ့ၢ်ဧါ လၢအမဲရကၤဒုးက့ထၢၣ်လီၤဘဲလဲၤလိာ်မ့ၢ်ဧါ အဝဲန့ၣ်တကြၢးဘၣ် တဲဝဲဒၣ်ယဲန့ၣ်မ့ၢ်နီၤ လၢ Trump အဝဲတၢ်ထံၣ်တခီပၤန့ၣ် ဒီးခဲခဲအံၤအဖီခိၣ်န့ၣ်ဟီဒုးဒီး ဃ့တၢ်စုတၢ်ဝဲၤအဃိသတးန့ၣ်နီၤ လဲၤထံၣ်လိာ်သးဒီးအဲကလံး အကီၢ်ခိၣ်ဃ့ဝဲဒၣ် long range missile နီၤ ဃ့ဝဲဒၣ်ကျိဖးဒိၣ်မျိာ်ခးတၢ်ယံၤလၢအဝဲတၢ်ကဟ့ၣ်လီၤအီၤဒီးဃ့တၢ်ခွဲးတၢ်ယာ် မနုၤမတၤနီၤ ဒ်သိးပတဲလဲၤထံၣ်ဝဲဒၣ်ခိၣ်နၢ်တဂၤဒီးကဃ့တၢ်မၤစၢၤလီၤ ဒ်သိးပတဲန့ၣ်မ့ၢ်နီၤ ပတလိၣ်တဲလၢအဂ့ၢ်လၢၤဘၣ် ကဃ့က့ဖဲန့ၣ် ကဃ့စုကဝဲၤဖဲန့ၣ် ကဃ့တၢ်ကိးမံၤဒဲး ဒီးကဃ့ဝဲဒၣ် sponsor န့ၣ် အါန့ၢ်ဒံးဝဲဒၣ်အလီၢ်ဒ်သိးလၢ အဝဲသ့ၣ်န့ၣ် အဲၣ်ဒိးဝဲဒၣ်လၢအနၢၤတၢ်ဒုးလီၤ နီၢ်ကီၢ် Ukraine န့ၣ် အကစၢ်တဲဝဲဒၣ်တမ့ၢ်လၢအဲၣ်ဒိးမၤတၢ်ဒုးစ့ၢ်ကီးဘၣ်ဒီး တမ့ၢ်လၢအဲၣ်ဒိးမၤတၢ်ဒုးယံာ်ယံာ်ထၢထၢဘၣ် ဘၣ်ဆၣ်သနာ်က့ဒီး အဝဲတၢ်ဒုးတဝံၤဒံးဘၣ် အဃိသတးန့ၣ် ကဝံၤအဂီၢ်န့ၣ် အဝဲလဲၤကလဲၤဒုးနဲၣ်ဝဲဒၣ်အ victory plan န့ၣ် ယကမၤနၢၤတၢ်အဂီၢ်န့ၣ် ယကလိၣ်ဘၣ်တၢ်ဝဲဝဲ ယကဘၣ်လဲၤကျဲကဲကဲကဲအဃိန့ၣ် လၢအ victory plan န့ၣ် EU တၢ်အိၣ်ဖှိၣ်ပူၤပှၤတူၢ်လိာ်န့ၢ်အီၤမ့ၢ်သ့ကိးဂၤဒဲးအီၤဒီး တၢ်မၤစၢၤသ့ၣ်တၢ်ဆီၣ်ထွဲသ့ၣ်မ့ၢ်ဟဲဒ်သိးလၢအဝဲတၢ်လိၣ်ဘၣ်အဖီခိၣ်ဒီး ဝဲအကနၢၤဘၣ်ဖုးတၢ်ဒုးဒ်သိးလၢအ plan ဝဲဒၣ်အသိးဧါ အန့ၣ်ခီဒီး တလဲၤတုၤဒံးဘၣ် ပတသ့ၣ်ညါဒံးဘၣ်နီၤ အိၣ်ဒၣ်လၢပဘၣ်ကနၣ်ထွဲဝဲဒၣ်အခံန့ၣ်လီၤ. ဘၣ်န့ၣ်န့ၣ် ခဲခဲအံၤန့ၣ် ပကတဲန့ၢ်သးတခါလၢအဘၣ်ဃးဝဲဒၣ်လၢ Ukraine တၢ်ဘၣ်ကွၢ်ဆၢၣ်မဲာ်ဝဲဒၣ်လၢကျိၣ်စ့တၢ်ဂ့ၢ်ကီ ဒ်သိးပတဲန့ၣ် တၢ်ပှၤမၤစၢၤဒုးဃါဃ့လံ သနာ်က့ဒီးအတယၢဘၣ် ဒ်သိးပတဲန့ၣ် ထံကီၢ်လၢမၤတၢ်ဒုးတၢ်ယၤ ယံာ်ယံာ်ထၢထၢန့ၣ် အဝဲအကလိၣ်ဘၣ်စ့ အကဖီၣ်ဝဲဒၣ်န့ၣ်လီၤနီၤ. ဒီးဆၢသၢထဲပှၤမၤစၢၤနာ်က့ဒီးတလၢဘၣ် လၢအကီၢ်ပူၤ တမ့ၢ်လၢပှၤစံၣ်ကိးဂၤဒဲးဘၣ် ပှၤအိၣ်ထီၣ်ဒံးဒီဒူၣ်ဒီထၢဒံးလၢတၢ်ဒုးတၢ်ယၤတတုၤအလီၢ်ကျဲသ့ၣ်တဖၣ်န့ၣ် ဘၣ်ဖံးဘၣ်မၤဘၣ်အီၣ်မ့ၢ်ဧါ အဃိဒီးပှၤလၢအအိၣ်တ့ၢ်ဝဲဒၣ်လၢ Ukraine ကီၢ်ပူၤဒီးဖံးမၤတၢ်သ့ၣ်တဖၣ်န့ၣ် တၢ်ကထၢအါထီၣ်ဝဲဒၣ် tax န့ၣ်လီၤ. အဃိန့ၣ် ကျိၣ်စ့သ့ၣ်တဖၣ်န့ၣ်ဒီး တၢ်ကဘၣ်ဟ့ၣ်ဝဲဒၣ်ပဒိၣ်ပမါတၢ်လါလဲ တၢ်မနုၤတၢ်မတၤကၠိသရၣ် မ့ၢ်သ့ၣ်သရၣ် တၢ်ခဲလၢာ်ခဲဆ့မ့ၢ်ဧါ လၢပဒိၣ်ဘၣ်ဟ့ၣ်ဝဲဒၣ်ပဒိၣ်ပမါတၢ်ဖိလါလဲလၢ ဝဲၤကျိၤတဘိတဘိဒၣ်ဝဲစုာ်စုာ်အဖီခိၣ်န့ၣ်ဒီး ခဲခဲန့ၣ် Ukraine တီၣ်ထီၣ်ဝဲဒၣ်လံာ်လၢဘျီၣ်ဒိၣ် ဖဲဖဲန့ၣ်လၢပှၤဆ့ၣ်နီၤဝဲဒၣ်လၢဘျီၣ်ဒိၣ်န့ၣ် အိၣ်ဝဲဒၣ်450ဂၤ, 247ဂၤန့ၣ် ဘၣ်သူၣ်ဘၣ်သးဝဲဒၣ်လၢကဒုးဖျိဝဲဒၣ် လံာ်တခါအံၤန့ၣ်လီၤ. ကဒုးဖျိဝဲဒၣ် လံာ်တခါလၢ အ အတီၣ်ထီၣ်ဝဲဒၣ်လၢကထၢအါထီၣ်ဝဲဒၣ် tax လၢအကီၢ်ပူၤန့ၣ်လီၤ. အပူၤကွံာ်န့ၣ် ပကတဲတ့ၢ်မးလၢပှၤမၤတၢ်ဖိမုၢ်ဆ့ၣ်မုၢ်ဂီၤလၢ အဝဲဒၣ်ပကတဲတ့ၢ်မးလၢပှၤထံဖိကီၢ်ဖိကမျၢၢ်ဖိယိယိလၢတမ့ၢ်လၢအမၤဝဲဒၣ် business မၤအိၣ်ဒီးမုၢ် company ဘၣ် ပကတဲတ့ၢ်မးလၢမၤအီၣ်လါလဲတရၢန့ၣ်န့ၣ် ညီနုၢ်န့ၣ် တဲဝဲဒၣ်ပှၤထၢအဝဲသ့ၣ်ထဲးန့ၣ် အဝဲဒၣ်တၢဖီယဲၢ်မျးကယၤမ့ၢ်နီၤ တၢဖီယဲၢ်မျးကယၤဒီး တစဲးဖိလီၤနီၤ တစဲးဖိလီၤ တဘၣ်ဃး အမဲရကၤ Canada နီတစဲးဘၣ်နီၤ အမဲရကၤ Canada 30, 50% နီၤ အအံၤန့ၣ် တၢဖီယဲၢ်မျးကယၤလၢ နီၢ်တဂၤတၢ်ဟဲနုာ်နီၤ ဒီးမ့မ့ၢ်လၢအဝဲ ခဲခဲအံၤန့ၣ် ကမၤထီၣ်ဝဲဒၣ်တုၤလၢယဲၢ်မျးကယၤန့ၣ်လီၤ. ယဲၢ်မျးကယၤဒီးအါထီၣ်ဖးဒိၣ်ညါ အါထီၣ်ဖးဒိၣ်နာ်က့န့ၣ် လူၤဒံး Canada အမဲရကၤခံချုးဒံးဘၣ် ဆိကမိၣ်မ့ၢ်နီၤ ဒီးအဝဲန့ၣ်န့ၣ် လၢအဝဲဒၣ်တီၣ်ထီၣ်ဝဲဒၣ်လံ ဒီးတမ့ၢ်ဝဲဒၣ်ထဲနီတဂၤဒၣ်ဝဲစုာ်စုာ်မၤတၢ်ဖိ အ tax ကအါထီၣ်ဘၣ်နီၤ ဒ်န့ၣ်ဒီးပှၤလၢအအိၣ်ဝဲဒၣ်ဒီး own ဝဲဒၣ်ဒီး business မ့ၢ်ဂ့ၤ ပှၤလၢအအိၣ်ဒၣ်ဒီး မ့ၢ်အတၢ်ဖံးတၢ်မၤအကစၢ်ဒၣ်ဝဲမ့ၢ်ဂ့ၤန့ၣ်နီၤ ပှၤကထၢအါထီၣ်ဝဲဒၣ်အ tax ပှၤလၢအအိၣ်ဝဲဒၣ် small business န့ၣ် ပှၤကထၢဝဲဒၣ်ထဲးမ့ၢ် 25%နီၤ ဘၣ်ဂၤန့ၣ် ကဃ့ဝဲတုၤလၢ 50% ဒ်န့ၣ်အသိးပှၤလၢအပၢဘၣ်ဝဲဒၣ်ဒီးဘၣ်သ့ၣ်မတၤသ့ၣ်နီၤ တခါတခါဒၣ်ဝဲစုာ်စုာ်သ့ၣ်နီၤ ပှၤကမၤအါထီၣ်ဝဲဒၣ်အဝဲသ့ၣ်ထဲး တခါတခါဒၣ်ဝဲဖီခိၣ်န့ၣ်နီၤ တီၣ်ထီၣ်ဝဲဒၣ်ဒီးဖဲဖဲန့ၣ် ပမ့ၢ်က့ၤကွၢ်က့ၤအီၤဒီး အဝဲ ပတဲတ့ၢ်မးလၢစီစီနီၤ ပှၤဆ့ၣ်နီၤဝဲဒၣ်လၢ အဝဲဒၣ်ဘျီၣ်ဒိၣ်ပူၤ450 ဂၤန့ၣ် ဘၣ်သူၣ်ဘၣ်သးဝဲဒၣ်247 ဂၤဒၣ် တဝးဘျဲၣ်လံမ့ၢ်နီၤ တဝးဘျဲၣ်လံအဃိန့ၣ်ဒီး အဖျိလံမ့ၢ် မ့ၢ်ဘၣ်တဲန့ၣ် အဖျိလံ မ့ၢ်တဘၣ် မ့ၢ်တပှဲၤဝဲဒၣ်တဝးဆူအဖီခိၣ်ဘၣ်ဒီး အတဖျိဘၣ်မ့ၢ်နီၤ အတီၣ်ထီၣ်ဝဲဒၣ်လံတခါ ဘၣ်ဆၣ်သနာ်က့ဒီး အဝဲဖျိဝဲဒၣ်လံ ပိၢ်စၢ်လၢ ပှၤဘၣ်သးအါန့ၢ်ဝဲဒၣ် ပှၤတဘၣ်သးဘၣ်အဃိသတးန့ၣ်ဒီး အကဖျိဝဲဒၣ်လံမ့ၢ်နီၤ အဝဲန့ၣ် ဒီးအလီၢ်အိၣ်ဝဲဒၣ်စ့ၢ်ကီး တမၤဘၣ်တသ့ဘၣ်နီၤ ကဘၣ်ဟံးဝဲဒၣ် tax သ့ၣ်တဖၣ်န့ၣ်ဒီး ကဘၣ်လဲၤဟ့ၣ်ဝဲဒၣ် လၢပှၤမၤတၢ်ဖိအဘူးအလဲ သုးလါလဲ ဒီးတၢ်လၢအလိၣ်သ့ၣ်တဖၣ်လၢပဒိၣ် တၢ်ဖံးတၢ်မၤဝဲၤကျိၤတဘိဟူးဂဲၤခဲအံၤန့ၣ်လီၤ. တဲဝဲဒၣ်ကဲန့ၣ် ပှၤမၤစၢၤလံတယၢဒံးဘၣ် အဃိန့ၣ်ဒီးခဲခဲန့ၣ် လၢတချုးဒံးဝဲဒၣ်လၢ2024 တနံၣ်ညါအံၤကလၢာ်လီၤ အိၣ်တ့ၢ်ပှဲၤလါ အိၣ်တလါခံလါလီၤမ့ၢ်ဧါ အဃိသတးန့ၣ်ဒီး Ukraine လိၣ်ဘၣ်ဝဲဒၣ်စ့န့ၣ် ခဲခဲန့ၣ် dollar အကကွဲၢ်တကလးခံကထိလၢတချုးဝဲဒၣ်လၢနံၣ်တဘ့ၣ်အံၤလၢၤဘၣ်န့ၣ်လီၤ. စ့သ့ၣ်တဖၣ်န့ၣ် ဒ်သိးပတဲန့ၣ် ကလဲၤသူဝဲဒၣ်လၢတၢ်ကဘၣ်ဟ့ၣ်ဝဲဒၣ် ပဒိၣ်ပှၤမၤတၢ်ဖိသုးသ့ၣ်မနုၤသ့ၣ် ခဲလၢာ်ခဲဆ့ အလါဘူးလါလဲန့ၣ်လီၤ. အဝဲန့ၣ်ဒီး တခါ လၢတၢ်ကစီၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ဒီးအိၣ်ဒံးတခါဒံး တၢ်ကစီၣ်ပာ်ဖျါဝဲဒၣ်လၢ တခါလၢတၢ်ကစီၣ်ဟူထီၣ်သီလီၤဝဲဒၣ် တၢ်လၢတၢ်ကစီၣ်န့ၣ် သ့ၣ်ညါဘၣ်နီၤ ပှၤတဲဂၤမ့ၢ်တဲဂၤမ့ၢ် နာ်က့ လၢယမၤန့ၢ်တရၢဒီး ယတဲတၢ်တရၢန့ၣ်လီၤ. ဒီးအဝဲ ဖျါသးဒ်သိးလၢတဲဝဲဒၣ် Russia န့ၣ် ဘူးထီၣ်ဘူးလီၤဝဲဒၣ်လၢကကတိၤသကိးဒၣ်လၢစီၤနီၢ်ခိ လၢကတဲသကိးဝဲဒၣ်ဘၣ်ဃးလၢ တၢ်ပတုာ်တၢ်ခးမ့ၢ်ဂ့ၤ တၢ်ကမၤဝံၤဒၣ်တၢ်ဒုးမ့ၢ်ဂ့ၤ ဘၣ်ဆၣ်သနာ်က့န့ၣ် အဝဲဒၣ်လၢ Kremlin နီၤ လၢ Russia တခီပၤကတိၤလီၤဝဲဒၣ်လၢ တမ့ၢ်ဘၣ်နီၤ တဲဝဲဒၣ် Russia တအိၣ်ဒီးတၢ်ရဲၣ်တၢ်ကျဲၤနီတမံၤ နီတခါလၢကတိၤသကိးဒၣ်ဒီး Ukraine လၢကဘၣ်မၤဝဲဒၣ်တၢ်ဒုးလၢခဲခဲအံၤဘၣ်န့ၣ်လီၤ. တဲဝဲဒၣ်ကဲန့ၣ် ဒီးပကလဲၤဝဲဒၣ်ဆူမဲာ်ညါတခါ ဆူမဲာ်ညါတခါန့ၣ်နီၤ ဖဲဖဲအံၤပကထံၣ်ဝဲဒၣ်လၢ ယဒုးနဲၣ်သုတၢ်ဂီၤတစဲးဖိဝဲအိၣ်ဖဲလဲၣ် အဝဲဒၣ် sorry အကိးဝဲဒၣ်လၢ Mayhem, Mayhem နီၤ Mayhem စံးတၢ်န့ၣ် ပှၤလၢအမၤတၢ်ဆူးဆူးခီၣ်တကး မၤပူထီၣ်လီထီၣ်တၢ် မၤတၢထီၣ်တၢလီၤတၢ်မ့ၢ်နီၤ လၢကီၢ်အဲကလံးန့ၣ်နီၤ အဝဲဒၣ်အဲကလံးတၢ်ကစီၣ် ပာ်ဖျါဝဲဒၣ်လၢ ခဲခဲအံၤန့ၣ် Russia ဒီး Iran နီၤ တတဲနီၢ်ဆါဒီး Russia ဘၣ် အတၢ်ပာ်ဒီး Iran ဒံး နီၤ တဲဝဲဒၣ်ဂုာ်ကျဲးစၢးဟူးဂဲၤဝဲဒၣ်လၢကျဲမုၢ်ကျဲဘိလၢကီၢ်အဲကလံး ဖဲဖဲန့ၣ် အဝဲဒၣ်အဲကလံး MI5 နီၤ တၢ်လၢအဲကလံး MI5 န့ၣ် အကဲဝဲဒၣ် security တၢ်ဘံၣ်တၢ်ဘၢ တခီပၤမ့ၢ်နီၤ အဝဲအခိၣ်လၢအမ့ၢ်ဝဲဒၣ် chief တဂၤလၢအမ့ၢ်ဝဲဒၣ် Ken McCullough နီၤ Ken McCullough န့ၣ် တဲဝဲဒၣ်လၢခဲခဲအံၤန့ၣ် တမ့ၢ်ထဲခဲခဲဘၣ် လၢအပူၤကွံာ် စှၤလါလံကဲထီၣ်သးတဆီစဲးပြဲးစဲးပြဲးမ့ၢ်နီၤ လၢကီၢ်အဲကလံး မ့ၢ်တကးဘၣ်န့ၣ် တဲဝဲဒၣ်ကလဲၤသးလၢ Euro ဒီတဘ့ၣ်ညါ လၢ Russia န့ၣ်နီၤ ဘၣ်မနုၤဃိလဲၣ် တၢ်လီၢ်ဖဲဖဲန့ၣ်နာ်က့ Russia အပှၤကလုာ်လဲၤအိၣ်ဒီဒူၣ်စ့ၢ်ကီးလီၤ. ဒီးလၢအကျါန့ၣ် ကပၣ်ဃုာ်ဝဲဒၣ်တၢ်မုၢ်တၢ်မဲာ်ချံနီၤ အဝဲသ့ၣ်တဖၣ်န့ၣ် တဲဝဲဒၣ်ဂုာ်ကျဲးစၢးဟူးဂဲၤဝဲဒၣ်ဒ်သိးလၢကမၤကဲၤထီၣ်မၤအူထီၣ်ဝဲဒၣ်တၢ်လၢခူပူၤဝ့ၢ်ပူၤနီၤ အဝဲဒီးကမၤ တၢထီၣ်တၢလီၤတၢ် ကမၤဟးဂူာ်ဟးဂီၤတၢ်မ့ၢ်နီၤ အဃိန့ၣ်ဒီး ဘံၣ်ဘၢအမ့ၢ်ပၢၤကီၢ်သ့ၣ်တဖၣ်န့ၣ် ဘၣ်ဂုာ်ကျဲးစၢးလူၤပြဲးဝဲဒၣ် လူၤမၤ ကွၢ်စူၣ်ကွၢ်လဲၤဝဲဒၣ်မ့ၢ်နီၤ ဘၣ်ဟံးဝဲဒၣ်တၢ်ဘံၣ်တၢ်ဘၢန့ၣ်လီၤ. တဲဝဲဒၣ်ဒ်အံၤနီၤ ဒီးအတမ့ၢ်ဝဲဒၣ်ထဲ Russia ဘၣ်ဒီး တဲဝဲဒၣ် အဝဲဒၣ်ပၣ်ဃုာ်စ့ၢ်ကီးဝဲဒၣ် Iran န့ၣ်လီၤ. အဲၣ်ဒိးတဲဝဲဒၣ်လၢပှၤခံဂၤန့ၣ် ကူၣ်တၢ်လၢ ကမၤတၢ်တၢထီၣ်တၢလီၤ ကမၤတၢ်ဆူၣ်ဆူၣ်ခီၣ်တကး ကဒွဲၣ်အူဒွဲၣ်လဲၤဒၣ်လၢ အဝဲဒၣ်အဲကလံးကျဲမုၢ်ကျဲဘိဒီးတကးဒံးဘၣ်ဒီး ကဟူးဂဲၤဝဲဒၣ်လၢ Europe ကီၢ်တဘျုးဘ့ၣ်ညါအပူၤန့ၣ်လီၤ. ကမၤဝဲဒၣ်တၢ်သ့ၣ်တဖၣ်အံၤမ့ၢ်နီၤ တဲဝဲဒၣ်ကဲကဲန့ၣ် ဂုာ်ကျဲးစၢးဝဲဒၣ်နီၤ. ဒီးတဲဝဲဒၣ်လၢ Russia အပှၤတၢ်မဲာ်ချံ Russia အပှၤတၢ်မဲာ်ချံလၢကိးဝဲဒၣ် GRU မ့ၢ်နီၤ GRU န့ၣ် တဲဝဲဒၣ်အဝဲသ့ၣ်တဖၣ်န့ၣ် ကူၣ်တၢ်လဲၤတၢ်လၢဘၣ်ဃးလၢ cyber ဘၣ်မ့ၢ်ဂ့ၤနီၤ ဒ်သိးလၢအဝဲသ့ၣ်တဖၣ်န့ၣ် ကမၤတၢထီၣ်တၢလီၤတၢ်ဒီး ဟးကရၢကရိထီၣ်ဝဲဒၣ် အပှၤသ့ၣ်မနုၤသ့ၣ် ဒ်သိးလၢကမၤဝဲဒၣ် အဝဲဒၣ် mayhem မ့ၢ်နီၤ တၢ်မၤတၢထီၣ်တၢလီၤသ့ၣ်တဖၣ်န့ၣ်လီၤ. အဝဲန့ၣ်န့ၣ်လၢ အဲကလံး ပကိးဝဲဒၣ် MI5 မ့ၢ်နီၤ security chief န့ၣ် ကတိၤလီၤဝဲဒၣ်ဒ်န့ၣ်လီၤ. ဒီးဖဲဖဲန့ၣ် Russia တဲဝဲဒၣ်ကလဲၣ်နီၤ Russia တဲဝဲဒၣ်လၢ ဟးတိၤကြီတၢ်ဟးတဲနါစိၤတၢ်တဲဝဲဒၣ် တမ့ၢ်သး Russia တအိၣ်ဒီးတၢ်ရဲၣ်တၢ်ကျဲၤ တၢ်ဖံးတၢ်မၤက့ နီတမံၤနီတဘျီဘၣ်နီၤ တဲဝဲဒၣ်ကဲကဲန့ၣ် အဃိန့ၣ်ဒီး သုကစၢ်က့ၤဆိကမိၣ်ပဲာ်ထံနီၤဖးက့ၤအီၤ နီၤ ဖဲအံၤဟီဒုဒီး နကထံၣ်ဝဲဒၣ်လၢ မက ဟဲဖျါထီၣ်တဘးလးအဲတၢ် အကဲဝဲဒၣ် MI5 လၢအဲကလံး security chief ဂၤန့ၣ် ကတိၤဝဲဒၣ်မ့ၢ်နီၤ. အဃိဒီး ပှၤကဲလၢအဲကလံးညါဒီး ပှၤကဲပသံလၢအဝဲ security chief ညါဒီး ပှၤကတိၤလီၤလံဘျီဒီး ပှၤအိၣ်ဝဲဒီးတၢ်အုၣ်ကီၤသးလီၤတံၢ်လီၤဆဲးန့ၣ်နီၤ အဝဲသ့ၣ်တဖၣ်န့ၣ် ဟးပှီၢ်ဒၢပှီၢ်မိၢ်လၢကျဲမုၢ်ခိၣ်နီၤ ယံာ်ယံာ်လၢအဝဲသ့ၣ်န့ၣ် ကမၤဝဲဒၣ်တၢ်ပူထီၣ်လီထီၣ်မ့ၢ်နီၤ. အဃိသတးန့ၣ် အဆံးအနံၤတဂ့ၤဘၣ်ကဲအဖီခိၣ်န့ၣ် ကတိၤလီၤဝဲဒၣ် တဲဖျါဝဲဒၣ်လၢဟီၣ်ခိၣ်ချၢဒီတဖျၢၣ် လၢအမ့ၢ်ဝဲဒၣ် Kim McCullough လၢ MI5 အဲကလံး security chief ဂၤန့ၣ်မ့ၢ်နီၤ ဘၣ်ဆၣ်သနာ်က့ဒီး Russia ကဆၢထၢၣ်ထီဒါဝဲဒၣ်ဒူဒူန့ၣ်လီၤ. သုနာ်အီၣ်သ့ဧါ ယဲယနာ်အီၣ်သ့ဘၣ်ဒီး အဝဲ Russia ဒူၣ်န့ၣ် ဂုာ်ကျဲးစၢးလီၤ အဝဲသ့ၣ်န့ၣ် ဃုကျဲဃုပူၤလၢကမၤတၢ်အၢတၢ်သီလီၤမ့ၢ်နီၤ. ဒီးအဝဲလဲၤပီပၠးဒီး Iran ဒ်န့ၣ် အဝဲတလိၣ်နတဲလၢၤဘၣ်ယၤ တဒုဃီတဒုဃီတဒ်သိးဃီဝံၤဝဲဒၣ်ဖဲန့ၣ်လီၤမ့ၢ်နီၤ. ပှၤတရၢန့ၣ် အိၣ်ထဲကူၣ်အၢကူၣ်သီတၢ်လီၤ အတၢ်ဆိကမိၣ်န့ၣ် တနၤ တနံၤဒီးတနံၤတနၤတနၤန့ၣ် အဝဲသ့ၣ်တဆိကမိၣ်တၢ်ဂ့ၤဘၣ် ဆိကမိၣ်တၢ်ထဲကဟးမၤအၢပှၤထံပှၤကီၢ် ကဟးမၤအၢပှၤထံဖိကီၢ်ဖိ ကဟးဂုာ်န့ၢ်ဆူၣ်ပှၤထံဖိပှၤထံပှၤကီၢ် Russia ဒၣ် Russia ဒၣ်ကီၢ်မိၢ်ပှၢ်လဲၢ်ကတၢၢ်မ့ၢ်ဧါ လၢဟီၣ်ခိၣ်ချၢ တအါဘၣ်တယီၤတဘၣ် လဲၤဂုာ်ဒံးပှၤကီၢ်ဒံး လဲၤဂုာ်ဝဲဒၣ် Ukraine အကီၢ်တုၤခဲကဲအံၤ အဃိသတးန့ၣ်ဒီး မ့ၢ်တၢ်ဒုးကဝံၤဝဲဒၣ်လၢကလဲၤဟီဒုဒီး ပတသ့ၣ်ညါဒံးဘၣ်. ပကနၣ်လၢတၢ်ကစီၣ်န့ၣ်လီၤလီၤဂာ် တၢ်မုၢ်လၢ်သ့ၣ်တဖၣ်န့ၣ် စှၤဒိၣ်မးလၢ စီၤနီၢ်ခိၣ်အီၤမ့ၢ်ဂ့ၤ လၢတၢ်ဒုးမ့ၢ်ဂ့ၤဒီး မ့ၢ်ဒုးလီၤလၢအသးကဲကဲဒုး ယဆိကမိၣ်သးလၢဒုးဒုးတုၤလၢဘၣ်ခံဖျိနာ်က့အနၢၤနီတဂၤဘၣ် ဒုးဒုးလၢ ဘၣ်ခံဖျိ Euro ဘၣ်ခံဖျိ အမဲရကၤ ဘၣ်ခံဖျိနာ်က့ ယဆိကမိၣ်သးလၢ အကမၤသးယဲတပ့ၢ်ဘၣ်မ့ၢ်နီၤ ကဘၣ်မၤဝံၤတခါခါ နာ်က့ဒီး ပမ့ၢ်က့ၤကွၢ်က့ၤလၢတၢ်စံၣ်စိၤတဲစိၤအပူၤခဲလၢာ်ခဲဆ့န့ၣ် တၢ်ဒုးဖဲလဲၣ်တၢ်ဒုးန့ၣ် အကတၢၢ်န့ၣ် အကတၢၢ်န့ၣ်က့ၤကတၢၢ်ဝဲဒၣ်လၢစီၤနီၢ်ခိၣ်လီၤ. အဃိသတးန့ၣ်ဒီး ပကအိၣ်ခိးကွၢ်ဆိဝဲဆူမဲာ်ညါနီၤ ကမၤဝဲဒၣ်ကလဲၣ်န့ၣ်လီၤ. အဝဲအံၤတဟါညါအံၤ ပထၢဘၣ်ဃးဝဲဒၣ်လၢတၢ်ကစီၣ်လၢ Ukraine ဒီး Russia ဒီး Europe သ့ၣ်တဖၣ်န့ၣ် တၢ်ပိာ်ထွဲန့ၣ်ဒီးတၢ်ဒုးတၢ်ယၤအဂ့ၢ်န့ၣ်လီၤ. မ့ၢ်တမံၤဒံးဘၣ်ဒီးခဲကအုနီၤ ဟ့ၣ်ယၤတၢ်ဆၢကတီၢ်တစဲးဖိ ပကဟဲရှဲန့ၢ်ကဒီးဝဲဒၣ်ဘၣ်ဃးလၢ Middle East တၢ်ကစီၣ်န့ၣ်လီၤ. Middle East တၢ်ကစီၣ်လၢ Russia, sorry, အံၣ်စရ့လးဒီး Russia အံၣ်စရ့လးဒီး Iran သ့ၣ်တဖၣ်န့ၣ်နာ်က့န့ၣ် ကိၢ်သွးဒိၣ်မးတမူတကိးသ့ၣ်နီၤ ခဲခဲအံၤန့ၣ် ယက intro လီၤ ယက intro ပာ်လီၤပှၤတစဲးဖိမ့ၢ်နီၤ. ခဲခဲအံၤန့ၣ် အဝဲ Joe Biden ဒီး Netanyahu န့ၣ် ကတိၤသကိးတၢ် တၢၣ်ပီၣ်တၢ်လဲၤကူလီၤဒီး တမ့ၢ်ဝဲဒၣ်အကဝံၤဘၣ် ကဘၣ်တၢၣ်ပီၣ်ဝဲဒၣ်ဒံးဆူမဲာ်ညါဒံး လၢတၢ်ကမၤကၣ်ဝဲဒၣ် Iran န့ၣ်လီၤ. ဒ်သိးပတဲန့ၣ် တမၤဝဲဒၣ်အဆိအချ့ဘၣ် ဒီးအတမၤဝဲဒၣ်ဒုး အတမၤဝဲဘၣ်ဒုးတမ့ၢ်ဘၣ် အကမၤဝဲဒၣ်တၢ်လီၤ. ဒီးတမ့ၢ်ဝဲဒၣ်ဖဲအဆိအချ့ဘၣ် အကမၤဝဲတၢ်အဃိန့ၣ်ဒီး ခဲခဲန့ၣ် ဘၣ်တဲသကိးကဘၣ်မၤဒ်လဲၣ်နီၤ မနုၤမတၤသ့ၣ်တဖၣ်န့ၣ် တဲသကိးတၢ် ဒီးတၢ်ဒုးတၢ်ယၤသ့ၣ်တဖၣ်န့ၣ် ဟီဒီးဒ်သိးပတဲမ့ၢ်နီၤ လၢအမၤသးကလဲၣ်ကလဲၣ် ပကတဲန့ၢ်သးလၢဟဲကအုန့ၣ်လီၤ. စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဘိအံၤ တၢ်ဘျုးဒိၣ်မးလၢသုဒိကနၣ်ဒီးသုဟ့ၣ်ဂံၢ်ဘါနီၤ ပှၤလၢမ့ၢ်တ subscribe ဘၣ်ဒီး ဝံသးစူၤဟ့ၣ်ဂံၢ်ဘါ subscribe တူၢ်လိာ်ဝဲဒၣ်ဒၢလၢဖိသူသူဖိ တၢ်ကစီၣ်မ့ၢ်ဟဲပ့ၢ်လီၤဒီးသုတလဲၤပူၤသုရ့န့ၣ်လီၤ. ဟါလၢအဂ့ၤ နၤလၢအဂ့ၤ တၢ်ဘျုးနီၤ.